တၢ်လဲၤန့ၣ် ကစၢ်ယွၤဟ့ၣ်ပှၤတၢ်မူသး, ဒီးဂ့ၢ်ဒ်ပှၤလၢပှၤမူသ့ၣ်တဖၣ်အကျါ, ဒီးပအိၣ်မူဘၣ်ဒီး ပဟဲအိၣ်ဘၣ်လၢကစၢ်ယွၤအဂၢၤပူၤဒံးအဃိသတး ပစံးဘျုးကစၢ်ဒိၣ်ဒိၣ်မးန့ၣ်လီၤ. အညါနီၢ်ကစၢ်ဒၣ်ဝဲ အဝဲတဲယၤ ဖိဒိၣ်မုၣ်နီၢ် ဟံးန့ၢ်ဘၣ်တၢ်ကစီၣ်ခီဖျိလၢ ပဟံၣ်ဖိဃီဖိဒူၣ်ဖိထၢဖိ ယတဂ့ၢ်လိာ်ဘၣ်. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤဟ့ၣ်ပဝဲသ့ၣ်တဖၣ်တၢ်အိၣ်မူအသးနီၢ် ဒ်တၢ်သ့အိၣ်ဒီးပှၤန့ၣ်နီၢ် ပကဟ့ၣ်ဆၢက့ၤကစၢ်ယွၤလၢဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ် ဒီးယအၢၣ်လီၤဝဲ, ဒီးဆၢကတီၢ်ဘၣ်တဲမၤန့ၢ်ပှၤတၢ်သးဝံၣ်တယုၢ်, ပဖိသၢဂၤန့ၣ် ပတွံၢ်အီၤတန့ၢ်ဘၣ်, ပတွံၢ်အီၤတန့ၢ်ဘၣ်, ဘၣ်ဆၣ်သနာ်က့ တန့ၢ်တဂီၤညါအံၤဘၣ်မး အဝဲသ့ၣ်ဟဲအီၤန့ၣ် ပကၠီၣ်န့ၢ်အီၤအဝဲသ့ၣ်တဖၣ်, ဒီးသးဝံၣ်ဝဲ ပမ့ၢ်တဲလၢအဝဲသ့ၣ်အဂီၢ်ဒုးဂ့ၤဂ့ၤကလဲာ်လံဘၣ်နီၢ် ပစံးဘျုးဘၣ်ပဖိသၢဂၤအဃိဒီး နီၢ်ကစၢ်ဒၣ်ဝဲလၢအဝဲသ့ၣ်အိၣ်ဒီးတၢ်ဒိးစဲးကစးထီၣ်ဝဲဘၣ်ဆၣ်သနာ်က့န့ၣ် ပဆှၢအီၤဒီးအဝဲဟဲပိာ်ပခံအီၤဘၣ်နီၢ်. ဒီးတနံၤညါအံၤန့ၣ် ယပာ်လီၤဝဲဒၣ်တၢ်ဂ့ၢ်လၢမ့ၢ် ကွၢ်ထီၣ်ဆူပၢ်ယွၤအအိၣ်, ကွၢ်ထီၣ်ဆူပၢ်ယွၤအအိၣ် ဒ်ပှၤပလီၢ်ဆ့ၣ်နီၤဖးဖျါထီၣ်ဝဲအသိးဘၣ်နီၢ်. လံာ်ထါစံးထီၣ်ပတြၢၤ 121 ဆၢဖိ 1 တုၤလၢ 2 န့ၣ် ပဝဲသ့ၣ်တဖၣ်ကိးဂၤဒဲး ပမၤဘၣ်လီၤဘၣ်နီၢ်. ပမၤဘၣ်ပရူးအီၤတလီၤလီၤ, ဒီးဖဲပလဲၤတၢ်တမံၤမံၤမ့ၢ်ဂ့ၤ, ဖဲပကွၢ်ဆၢၣ်မဲာ်ဘၣ်တၢ်တမံၤမံၤမ့ၢ်ဂ့ၤန့ၣ် ပဝဲသ့ၣ်တဖၣ်ပရူးထီၣ်ဝဲ, ဒီးပဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ်လီၤ. ဒီးဒ်လံာ်စီဆှံတဲဝဲအသိးဘၣ်နီၢ်, ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. ပမ့ၢ်ယွၤအတၢ်ဘၣ်တ့ဖိသ့ၣ်တဖၣ်အသိးဒီး ပဝဲကိးဂၤဒဲး ပကိးလီၤပသးလၢကစၢ်ယွၤအဖိလီၤ. ဒ်ဖိတဂၤအဝဲအတၢ်မိၣ်န့ၢ်သးလီအသိးန့ၣ် အဝဲဃ့တၢ်လၢမိၢ်ပၢ်အသိး, ဒီးပဝဲသ့ၣ်တဖၣ်ဒ်ပကိးလီၤပသးလၢပမ့ၢ်ကစၢ်အဖိအသိးန့ၣ် ပကွၢ်ထီၣ်တၢ်ဆူကစၢ်ယွၤအအိၣ်န့ၣ်လီၤ. ဘၣ်ဆၣ်တဘျီဘျီန့ၣ် ပကဲဘၣ်ဖိသ့ၣ်တဖၣ်လၢ ပလုၢ်ဘၣ်ဖဲပသး ပမၤဖဲပသး ပသးပ့ၤနီၣ်ကစၢ်ယွၤ, တဘျီဘျီ ပအိၣ်ဒီးတၢ်ကၢၣ်တၢ်ကျူသ့ၣ်တဖၣ်, တဘျီဘျီပအိၣ်ဒီးတၢ်မံဆူၣ်မံခ့မံသပ့ၤသ့ၣ်တဖၣ်, တဘျီဘျီပသးပ့ၤနီၣ်ပမိၢ်ပပၢ်, တဘျီဘျီ ပလဲၤဒၣ်ဒ်တၢ်ဘၣ်ပသိအသးန့ၣ် ပအိၣ်ဒၣ်ပတၢ်လီၤ. ဒီးဒ်ပယီၤတၢ်ကတိၤတဲ ဒုက္ခရောက်မှ ခလုတ်တိုက်မှ အမြီးတိုက် အဖဲန့ၣ်ဆၢကတီၢ်န့ၣ် ပမ့ၢ်ဘၣ်ကီဘၣ်ခဲမး ပကိးထီၣ်ကစၢ်ယွၤ ပသ့ၣ်နီၣ်ထီၣ်ကစၢ်ယွၤန့ၣ်အိၣ်ဝဲဒၣ်လီၤ. အသိးဒီး ပကထံၣ်ဘၣ်ဝဲဒၣ်လၢ ကစၢ်ယွၤန့ၣ် ဖဲပအိၣ်ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် အဝဲအိၣ်ဒီးပှၤလၢပတၢ်အိၣ်မူပူၤ အိၣ်န့ၢ်ပှၤ လၢပကပာ်ထီဘိန့ၣ် ပဝဲသ့ၣ်တဖၣ်ပသမၢအလီၢ်တအိၣ်ဘၣ်, ဒီးပသ့ၣ်ညါ ဘၣ်ဆၣ်သနာ်က့န့ၣ် တဘျီဘျီပဝဲသ့ၣ်တဖၣ်ပလုၢ်ဘၣ်ဖဲပသး ပမၤဖဲပသးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ပှၤခွဲးထါတဂၤတဲဝဲဒၣ်လၢမ့ၢ် အဝဲသ့ၣ်ညါလီၤဝဲဒၣ်လၢကစၢ်ယွၤအတၢ်အိၣ်ဒီးအီၤလၢအဝဲအတၢ်လဲၤလၢကစၢၢ်ကလိအကျါ ကစၢ်အိၣ်ဒီးအီၤ ကစၢ်မၤစၢၤအီၤအဃိသတးန့ၣ် အဝဲကွဲးဖျါထီၣ်ဝဲဒၣ်ထါတယုၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢလံာ် 1 မိၤၡ့ အဆၢဒိၣ် 17 အဆၢဖိ 2 ဒီး 7 အပူၤန့ၣ် ကစၢ်ယွၤန့ၣ်အၢၣ်လီၤတၢ်ဒီးစီၤအၤဘြၤဟၣ် လၢအကအိၣ်ဒီးအီၤ, ဒီးကမၤစၢၤအီၤ, ဒီးကဆိၣ်ဂ့ၤအီၤ, ဒီးတကးဒံးဘၣ် အဝဲကဒုးကဲထီၣ်လၢပှၤကလုာ်ဖးဒိၣ်, ဒီးတကးဘၣ် အချံအသၣ်သ့ၣ်တဖၣ်န့ၣ် ကအါထီၣ်န့ၢ်ဒံး မ့ၢ်အိၣ်မုာ်အိၣ်သ့ၣ်တဖၣ်တကးဘၣ် စီၤပၤအစၢၤအသွဲၣ်သ့ၣ်တဖၣ်န့ၣ် ကဟဲအိၣ်ထီၣ်လၢအဝဲ အဟံၣ်ဖိဃီဖိဒူၣ်ဖိထၢဖိ. ကစၢ်ယွၤအတၢ်အၢၣ်လီၤဒီးအီၤ ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ကစၢ်ယွၤအၢၣ်လီၤဘၣ် အဝဲဘၣ်ခီၣ်ဝဲကစၢ်ယွၤအတၢ်အၢၣ်လီၤန့ၣ် ဖးယံာ်ညါ, ဘၣ်ဆၣ်သနာ်က့န့ၣ် ပထံၣ်ဘၣ် စီၤအၤဘြၤဟၣ်န့ၣ် မ့ၢ်ပှၤတဂၤလၢအကွၢ်ထီၣ်တၢ်ဆူယွၤအအိၣ်လိၤလိၤလီၤ. အတၢ်လဲၤခီဖျိသ့ၣ်တဖၣ်အိၣ်ဝဲအလွဲၢ်အါမံၤ, ဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ်ပှၤတဂၤလၢအိၣ်ဒီးတၢ်စူၢ်ဂၢၢ်နာ်ကျၢၤ ကွၢ်တၢ်လိၤလိၤလၢကစၢ်ယွၤအအိၣ်အဃိသတးန့ၣ် အဝဲဟံၣ်ဖိဃီဖိဒူၣ်ဖိထၢဖိန့ၣ် ကစၢ်ယွၤဆိၣ်ဂ့ၤအီၤ, ဒီးကဲထီၣ်က့ၤ လၢပဝဲသ့ၣ်တဖၣ်ခဲအံၤ ပဝဲပဟံးန့ၢ်ဘၣ်သးတၢ်ဂံၢ်တၢ်ဘါ ခီဖျိလၢ ပၢ်စီၤအၤဘြၤဟၣ်အတၢ်နာ်မ့ၢ်ဂ့ၤ, အတၢ်အိၣ်မူသကဲးပဝးသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဖဲန့ၣ်န့ၣ် 1 မိၤၡ့ အဆၢဒိၣ် 22 အဆၢဖိ 17 န့ၣ်, ဆိၣ်ဂ့ၤဒီးယကဆိၣ်ဂ့ၤနၤ, မၤအါထီၣ်နချံနသၣ်ဒ်ဆၣ်အိၣ်ဖီအိၣ်လၢမူခိၣ်အသိးန့ၣ်ဒီး, ဒ်မ့ၢ်အိၣ်ဟီၣ်ခိၣ်လၢပီၣ်လဲၣ်နံၤအသိးန့ၣ်လီၤ. မ့ၢ်နဒိကနၣ်ယကလုၢ်အဃိဒီး, ကယဲၢ်ပှၤကညီလၢဟီၣ်ခိၣ်ချၢကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤလီၤ. ကစၢ်ယွၤအတၢ်အၢၣ်လီၤဒီးပှၤစ့ၢ်ကီးန့ၣ်လီၤ. အဃိသတးဒီး တၢ်နီၤဖးတၢမ့ၢ်ဝဲဒၣ် ကမၤမုၢ်က့ၤပှၤလီၤ. တၢ်နီၤဖးတၢ ကမၤမုၢ်က့ၤပှၤလီၤ. လံာ်လူၤကၣ်အဆၢဒိၣ် 18 အဆၢဖိ 1-7 န့ၣ် ပာ်ဖျါဝဲဒၣ်လၢ ကစၢ်ခရံာ်အတၢ်ကတိၤတၢ်ဒ်သိးဒီး ပှၤကညီသ့ၣ်တဖၣ် ကအိၣ်ဒီးတၢ်ဘါထုကဖၣ်တဘိယူၢ်ဃီ, ကအိၣ်ဒီး သုတအိၣ်ဒီးတၢ်သူၣ်လီၤဘှံးသးလီၤတီၤ, ကအိၣ်ဒီးတၢ်သန့ၤသးလၢကစၢ်ယွၤအအိၣ်န့ၣ် ပဝဲသ့ၣ်တဖၣ် ကစၢ်ခရံာ်နီၢ်ကစၢ်ဒၣ်ဝဲဟ့ၣ်တ့ၢ်ပှၤတၢ်ကတိၤသ့ၣ်တဖၣ်ဒ်သိးပကသ့ၣ်နီၣ်ဒီးပကမၤထွဲလုၢ်ပိာ်ထွဲစ့ၢ်ကီးန့ၣ်လီၤ. စံၣ်ညီၣ်ကွီၢ်အိၣ်ဝဲတဂၤ, အဝဲန့ၣ်မ့ၢ်ပှၤတဂၤလၢအတပျံၤဝဲဒၣ် ကစၢ်ယွၤဘၣ်, ဒီးတကးဘၣ်တယူးတယီၣ်စ့ၢ်ကီးပှၤကညီဘၣ်. လၢဝ့ၢ်တဝ့ၢ်အပူၤန့ၣ် အဝဲန့ၣ်အိၣ်ဒၣ်ဒ်ဒၣ်အတၢ်ဒီး ဒီးတနံၤန့ၣ် မုၣ်ကမဲတဂၤန့ၣ် အဝဲလဲၤဆူအအိၣ်ဒီး ဒ်သိးအကစံၣ်ညီၣ်တီန့ၢ်တၢ်လၢအဒုၣ်ဒါသ့ၣ်တဖၣ် လၢအတၢ်စံၣ်ညီၣ်ပီတ့အပူၤ ကအိၣ်ဒီးတၢ်စံၣ်ညီၣ်တီတီ, ဒီး လံာ်စီဆှံပာ်ဖျါဝဲဒၣ်လၢ စံၣ်ညီၣ်ကွီၢ်တဂၤန့ၣ် အသးတံာ်တာ်ဝဲလၢမုၣ်ကမဲတဂၤအံၤအဃိသတးန့ၣ် အဝဲစံၣ်ညီၣ်န့ၢ်တၢ်လၢတီတီလိၤလိၤ ဒ်သိးဒီးမုၣ်ကမဲတဂၤအံၤ သုတဟဲ ခဲအံၤခဲအံၤဒီး သုတဟဲမၤတံာ်တာ်အသးတဂ့ၤစ့ၢ်ကီးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲစံၣ်ညီၣ်ပီတ့န့ၢ် မုၣ်ကမဲတဂၤအံၤ အတၢ်တီတီလိၤလိၤန့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ကစၢ်ယွၤကစံၣ်ညီၣ်တီန့ၢ်တၢ်လၢပဝဲသ့ၣ်တဖၣ်ခဲအံၤလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပထံကီၢ်တၢ်အိၣ်သးမ့ၢ်ဂ့ၤ, လၢပတၢ်ကွၢ်ဆၢၣ်မဲာ်လၢဟီၣ်ခိၣ် မဲာ်ဖံးခိၣ်လၢ်ပူၤစ့ၢ်ကီးမ့ၢ်ဂ့ၤ, အိၣ်အလွဲၢ်သ့ၣ်တဖၣ်အါမံၤလီၤ. ကစၢ်ယွၤ မုၢ်တနံၤန့ၣ် ကစံၣ်ညီၣ်န့ၢ်တၢ်လၢပဂီၢ် ဒီးပဝဲသ့ၣ်တဖၣ် ပအိၣ်မူဒ်လဲၣ်, ဒီးပလဲၤတၢ်ဒ်လဲၣ်န့ၣ် ကစၢ်ယွၤကစံၣ်ညီၣ်စ့ၢ်ကီး ပဝဲသ့ၣ်တဖၣ်နၤယၤတဂၤဘၣ်တဂၤလၢပတၢ်အိၣ်မူပတၢ်လဲၤပူၤစ့ၢ်ကီး, လၢပတၢ်အိၣ်သးအပူၤစ့ၢ်ကီးန့ၣ် မုၢ်တနံၤန့ၣ် ပဝဲသ့ၣ်တဖၣ်န့ၣ် တၢ်စံၣ်ညီၣ်လၢပကဘၣ်က့ၤလၢကစၢ်အခီၣ်ထံးအမဲာ်ညါန့ၣ် ပဝဲသ့ၣ်တဖၣ်ကိးဂၤဒဲး ပအိၣ်ကတဲာ်ကတီၤပသးဒ်လဲၣ်န့ၣ် ပဝဲသ့ၣ်တဖၣ်ကိးဂၤဒဲး ပသ့ၣ်ညါလီၤပသးစ့ၢ်ကီးန့ၣ်လီၤ. ပကထံၣ်ဘၣ်လၢ စၤရဖးသးပှၤဂီၢ်မုၢ်ဖိသ့ၣ်တဖၣ် အဝဲသ့ၣ်တဖၣ်မုၢ်လၢ်တၢ် အိၣ်ဒီးတၢ်ဟီၣ်တၢ်ယၢၤ အိၣ်ဒီးတၢ်သူၣ်ကၢ်သးလီၤနီၢ်နီၢ်အပူၤအဃိသတးန့ၣ် ကစၢ်ယွၤဟ့ၣ်အီၤတၢ်ခွဲးယာ်ဘၣ်လၢ နီၢ်သဘံၣ်သးမူထီၣ်က့ၤ အသိးန့ၣ် ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ်ဘၣ်လၢ နီၢ်သဘံၣ်သးမူထီၣ်က့ၤအသိးန့ၣ် စၤရဖးသးပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ်အသိးန့ၣ်ဒီး ပဝဲသ့ၣ်တဖၣ် မုၢ်တနံၤစ့ၢ်ကီး ပဝဲသ့ၣ်တဖၣ် ပကဒိးန့ၢ်ဘၣ်စ့ၢ်ကီးဒ်သိးဒီး ပှၤဂီၢ်မုၢ်သ့ၣ်တဖၣ် အိၣ်က့ၤဒီးတၢ်သူၣ်ခုသးခုလၢ သဘံၣ်သးအတၢ်မူထီၣ်က့ၤအသိးန့ၣ် ပဝဲသ့ၣ်တဖၣ် ပမ့ၢ်ဒိးသန့ၤထီၣ်သးလၢကစၢ်ယွၤလၢတၢ်သူၣ်အံၣ်တၢ်သးအံၣ်တၢ် လၢတၢ်သူၣ်ကၢ်သးလီၤနီၢ်နီၢ်ပူၤန့ၣ် ကစၢ်ယွၤကမၤမုာ်ထီၣ်က့ၤပဝဲသ့ၣ်တဖၣ်န့ၣ် ပသမၢလီၤတအိၣ်ဘၣ်န့ၣ်လီၤ. ပကထံၣ်ဘၣ်လၢလံာ်မးသဲအဆၢဒိၣ် 5 အဆၢဖိ 4 တဲဝဲဒၣ်တၢ်မနုၤလဲၣ်န့ၣ် ပှၤလၢအသူၣ်ကၢ်အသးလီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢအသူၣ်ကၢ်အသးလီၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ကစၢ်ယွၤအၢၣ်လီၤတူၢ်လိာ်တၢ်ဒီးပှၤ, အၢၣ်လီၤတၢ်ဒီးပဝဲသ့ၣ်တဖၣ်လီၤ. အဃိသတးဒီး ဖဲပတၢ်အိၣ်မူပူၤ ပကွၢ်ဆၢၣ်မဲာ်တၢ်ထဲလဲၣ်ထဲလဲၣ်သနာ်က့န့ၣ်န့ၣ် ကစၢ်ယွၤထံၣ်ဝဲ, ကစၢ်ယွၤသ့ၣ်ညါဝဲ, ဒီးကစၢ်ယွၤ ကဒိကနၣ်အဖိသ့ၣ်တဖၣ် ကဃ့တၢ်ဒ်လဲၣ်, ဒီးယကဘၣ်မၤလၢပှဲၤဒ်လဲၣ်န့ၣ် ကစၢ်ယွၤအိၣ်ခိးကွၢ်လၢ်ပှၤအသိးန့ၣ်ဒီး ပကမ့ၢ်ဖိသ့ၣ်တဖၣ်လၢ ပကဃ့တၢ်လၢကစၢ်ယွၤအအိၣ်လၢတၢ်သူၣ်ကၢ်သးလီၤနီၢ်နီၢ်ပူၤ, ဒီးကစၢ်ယွၤကမၤမုာ်ထီၣ်က့ၤပှၤလၢပတၢ်လဲၤခီဖျိပူၤစ့ၢ်ကီးန့ၣ်လီၤ. တၢ်နီၤဖးခံ, တၢ်နီၤဖးခံ, ပတတုၤဆူတၢ်ဟးဂီၤဘၣ်, ပတတုၤဆူတၢ်ဟးဂီၤဘၣ်. ပကထံၣ်ဘၣ်စီၤဒၤဝံးအတၢ်အိၣ်မူစ့ၢ်ကီး အဝဲမ့ၢ်ပှၤတဂၤလၢ အတၢ်မူအလဲၤ အတၢ်လဲၤသ့ၣ်တဖၣ်န့ၣ် အိၣ်ဒီးအလွဲၢ်အါမံၤလီၤ. ထီၣ်တဘျီဘျီ လီၤတဘျီဘျီလီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်က့ၤလၢမ့ၢ်ပှၤတဂၤလၢ အိၣ်မူဘှီက့ၤအတၢ်အိၣ်မူ, ဒီးမုၢ်လၢ်တၢ်လၢကစၢ်ယွၤအခီၣ်ထံး, ဒီးမ့ၢ်ပှၤတဂၤလၢအသတံၤသန့ၤသးလၢကစၢ်ယွၤအအိၣ်အနီၢ်နီၢ်အပူၤအဃိသတးန့ၣ်, ဖဲအဝဲကွၢ်ဆၢၣ်မဲာ်ဘၣ်တၢ်တမံၤလၢ်လၢ်အပူၤန့ၣ် အဝဲအိၣ်ဒီးတၢ်ဂံၢ်တၢ်ဘါလီၤ. အသိးဒီးပကထံၣ်ဘၣ်လၢ စီၤစီလူအတၢ်ဃူမၤသံအီၤန့ၣ် အဝဲ ဒိးန့ၢ်က့ၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤန့ၣ်, ပထံၣ်ဘၣ်လၢတၢ်ခူသူၣ်န့ၣ်မ့ၢ်ဒၣ် မ့ၢ်ပှၤတဂၤလၢ အိၣ်ဒီးတၢ်ပာ်ဒိၣ်ကစၢ်ယွၤနီၢ်နီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ 1 ၡမူၤအ့လးအဆၢဒိၣ် 30 အပူၤန့ၣ် အဝဲန့ၣ် ဘၣ်တၢ်ကိၢ်တၢ်ဂီၤ, ဘၣ်တၢ်ဆီၣ်သနံးအီၤ, ဒီးဘၣ်တၢ်ပာ်တ့ၢ်ကွံာ်အီၤ သ့ၣ်တဖၣ်အိၣ်ဝဲဒၣ်အါမး, ဘၣ်ကိၢ်ဘၣ်ဂီၤတၢ်လၢကျဲကိးကပၤဒဲးလီၤ. လၢအပှၤပိာ်အခံသ့ၣ်တဖၣ်အဂီၢ်မ့ၢ်ဂ့ၤ, လၢအဖိအမါအဂီၢ်မ့ၢ်ဂ့ၤ, ဒီးလၢအကဘၣ်အိၣ်တၢ်ဆိးတၢ်အလီၢ်အဂီၢ်မ့ၢ်ဂ့ၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢစီၤဒၤဝံးန့ၣ် အဝဲနီၢ်စၢ်ဒၣ်အိၣ်ဒီးတၢ်သးကျၢၤမူဆူ အိၣ်ဒီးတၢ်ပာ်ဒိၣ်ကစၢ်ယွၤအဃိသတးန့ၣ် ကစၢ်ယွၤဆိၣ်ဂ့ၤအီၤ ဒီးကစၢ်ယွၤကတဲာ်ကတီၤန့ၣ် ကတဲာ်ကတီၤန့ၢ်အီၤလၢ အကျဲသ့ၣ်တဖၣ်ဒ်သိးအတၢ်လဲၤကျဲသ့ၣ်တဖၣ်ကလဲၤအသးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. စီၤဒၤဝံးဒီးအပှၤကညီဖိသ့ၣ်တဖၣ် တချုးလၢအဝဲဟဲက့ၤတုၤလၢစံကလးန့ၣ် တၢ်မၤအသးလၢ ပှၤအၤမလ့းဖိသ့ၣ်တဖၣ်ဟဲနုာ်လၢစံကလးဒီးဒုးတၢ်, ဒီးက့ၤဖီၣ်န့ၢ်မၢကဲကုၢ်န့ၢ်ဖိဒံဖိဆံးသ့ၣ်တဖၣ်မ့ၢ်ပိာ်မုၣ်မ့ၢ်ဂ့ၤ, ဒီးဖဲန့ၣ်ဆၢကတီၢ်န့ၣ် ကိးဃုာ်ဒီးအမါသ့ၣ်တဖၣ် ဒီးပှၤလၢအပိာ်အခံအဖိအမါသ့ၣ်တဖၣ်ခဲလၢာ်လီၤ. ဒီးက့ၤစိာ်ဃုာ်အတၢ်ဖိတၢ်လံၤသ့ၣ်တဖၣ်လီၤ. ဒီးဖဲအဝဲသ့ၣ်တဖၣ်ဟဲက့ၤတုၤန့ၣ် အဝဲထံၣ်တၢ်အံၤန့ၣ် အိၣ်ဒီးတၢ်သးလီၤတူာ်နီၢ်ကီၢ်လီၤ. အိၣ်ဒီးတၢ်သးဖှီၣ်နီၢ်ကီၢ်လီၤ. တကးဘၣ်ပှၤလၢအပိာ်အဝဲအခံသ့ၣ်တဖၣ် ကကွံာ်အီၤလၢလၢၢ် ဒီးတၢ်စံးတၢ်ကတိၤမ့ၢ်ဂ့ၤ, တၢ်ပာ်သူၣ်ပာ်သး ပမ့ၢ်ထံၣ်မှံဝဲတၢ်အိၣ်သးအခါန့ၣ် စီၤဒၤဝံးအဂီၢ်န့ၣ်မ့ၢ်တၢ်လၢအကီဒိၣ်ဒိၣ်မးလီၤ. ဘၣ်ဆၣ်သနာ်က့န့ၣ် အဝဲအိၣ်ဒီးအပှၤဂီၢ်မုၢ်သ့ၣ်တဖၣ်လၢအပိာ်အခံ, အတတဲဝဲလဲၤ ပကလူၤပိာ်ခဲအံၤဘၣ်, ဘၣ်ဆၣ် လူၤပိာ်ခဲအံၤ တမ့ၢ်ဘၣ်. မ့မ့ၢ်တခီန့ၣ် အဝဲလၢတၢ်သးကျၢၤမူဆူ အဝဲသံကွၢ်ဝဲဒၣ်ကစၢ်ယွၤ, ပကထံၣ်ဘၣ်လၢအဆၢဖိ 8 ဖဲန့ၣ် အဝဲသံကွၢ်ဝဲကစၢ်ယွၤ လၢကဘၣ်မၤဒ်လဲၣ်. ဖဲန့ၣ်ဆၢကတီၢ်န့ၣ် ကစၢ်ယွၤအၢၣ်လီၤတုၤဒိၣ်ဒီးအီၤ, ဒီးဖဲန့ၣ်န့ၣ် ကစၢ်ယွၤတဲအီၤလဲၤ, နကမၤန့ၢ်က့ၤခဲလၢာ်လီၤ. ဒီးလၢအတၢ်လဲၤပူၤန့ၣ် အတဝံၤစ့ၢ်ကီးဘၣ်. လဲၤဝဲ, ဒီးအပှၤလဲၤတၢ်ဖိသ့ၣ်တဖၣ် 600, ဘၣ်ဆၣ်သနာ်က့မ့ၢ်လၢ အဝဲသ့ၣ်တဖၣ်လၢလီၤဘှံးလီၤတီၤလံအဃိသတးန့ၣ် ပှၤ 200 န့ၣ် အဝဲအိၣ်တ့ၢ်ဝဲဒၣ်, အိၣ်တ့ၢ်ဝဲဒၣ် ဒီးအဝဲလဲၤထဲဒၣ်ပှၤ 400 ဒီးလဲၤဂီၤန့ၣ် လဲၤလၢန့ၣ် အိၣ်ဒီးတၢ်သးဝံၣ်အသး ဘၣ်မနုၤအဃိသတးန့ၣ် အဝဲသ့ၣ်တဖၣ်တအီၣ်ဘၣ်တၢ်အိၣ်သၢသီ, ဒီးလီၤဘှံးလီၤတီၤနီၢ်နီၢ်လၢတၢ်သူၣ်ဝံၣ်သးဆံအပူၤ လီၤဘှံးလီၤတီၤလၢသူၣ်ကံၢ်သးလဲလၢနီၢ်ခိနီၢ်ခီခံခါလၢာ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ကစၢ်ယွၤန့ၣ်ကတဲာ်ကတီၤန့ၢ်အီၤ လၢပှၤအဲၤကူပတူးဖိတဂၤလၢအတၢ်ဟ့ၣ်အီၤတၢ်အီၣ်တၢ်အီသ့ၣ်တဖၣ်, ဒီးထံဧိၤသ့ၣ်တဖၣ် ဒီးတကးဘၣ်ကစၢ်ယွၤကတဲာ်ကတီၤန့ၢ်အီၤလၢပှၤအဲၤကူပတူးဖိသ့ၣ်တဖၣ် ဆှၢန့ၢ်အီၤလၢ ပှၤအၤမလ့းဖိသ့ၣ်တဖၣ်အိၣ်တၢ်လီၢ် ဒီးအဝဲသ့ၣ်တဖၣ်ဒုးက့ၤဝဲ ဒီးမၤနၢၤက့ၤဝဲ, ဒီးက့ၤကိးက့ၤအဖိအလံၤသ့ၣ်တဖၣ် အဖိမါသ့ၣ်တဖၣ် ဃုာ်ဒီးအတၢ်ဖိတၢ်လံၤလၢပှၤက့ၤစိာ်အီၤသ့ၣ်တဖၣ်ခဲလၢာ်ဒိးန့ၢ်ဘၣ်က့ၤဝဲဒၣ်န့ၣ်လီၤ. အဃိသတးဒီး ကစၢ်ယွၤန့ၣ် အဝဲအၢၣ်လီၤတၢ်ဒီးပှၤလီၤ. ပမ့ၢ်သန့ၤအသးလၢအီၤနီၢ်နီၢ်န့ၣ် တၢ်ကီတၢ်ခဲ တၢ်မၤဟးဂီၤသ့ၣ်တဖၣ် သဘံၣ်ဘူၣ်သ့ၣ်တဖၣ် အလွဲၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်န့ၣ် ကစၢ်ယွၤအၢၣ်လီၤတၢ်ဒီးပှၤလီၤ. ပတတုၤဆူတၢ်ဟးဂီၤလ့ၤတက့ၢ်ဘၣ်. ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ထဲလဲၣ်ထဲလဲၣ်သနာ်က့န့ၣ် ကစၢ်ယွၤကကတဲာ်ကတီၤတၢ်လၢပဂီၢ် လၢပတသ့ၣ်ညါအဆၢကတီၢ်ဒၣ်လဲာ်န့ၣ် အိၣ်ဝဲဒၣ်န့ၣ်လီၤ. အသိးန့ၣ်ဒီး ပထံၣ်ဘၣ်လၢ လူၤကၣ်အဆၢဒိၣ် 8 အဆၢဖိ 22, 25 န့ၣ် ကစၢ်ခရံာ် အဝဲဒီးအပျဲၢ်အဘီၣ်သ့ၣ်တဖၣ်န့ၣ် အဝဲကခီဂာ်ဝဲဒၣ်ကွံအဆၢကတီၢ်န့ၣ် အဝဲသ့ၣ်တဖၣ် ဒီးဝဲကဘီနီၤ. ဒီးကဘီဖဲန့ၣ်ဆၢကတီၢ်န့ၣ် ကစၢ်ခရံာ်မံဘၣ်အသးလၢ အသးဆၢကတီၢ်န့ၣ် လပီသ့ၣ်တဖၣ် ဒီးကလံၤသ့ၣ်တဖၣ်ဟဲဆူၣ်ထီၣ်ဝဲအဃိသတးန့ၣ် အပျဲၢ်အဘီၣ်သ့ၣ်တဖၣ်ပျံၤတၢ်ဒိၣ်ဒိၣ်မးန့ၣ်လီၤ. ဖဲန့ၣ်န့ၣ် အတၢ် အပျဲၢ်အဘီၣ်သ့ၣ်တဖၣ် လဲၤကိးပထီၣ်ဝဲကစၢ်ခရံာ်ဒ်သိးအကမၤစၢၤဝဲဒၣ်န့ၣ်လီၤ. ပကထံၣ်ဘၣ်တၢ်ကွၢ်ဆၢၣ်မဲာ်ပူၤပှဲၤသ့ၣ်တဖၣ် ပလီၤဂာ်ဒီးကစၢ်ခရံာ်အပျဲၢ်အဘီၣ် တဘျီဘျီ ကစၢ်ခရံာ်တဲပှၤ ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ, ဘၣ်ဆၣ်သနာ်က့န့ၣ် ပပျံၤတၢ် ပဘၣ်ယိၣ်တၢ် ခီဖျိလၢဟီၣ်ခိၣ်လၢပီသ့ၣ်တဖၣ် ခီဖျိလၢဟီၣ်ခိၣ်ကလံၤမုၢ်တြီၢ်သ့ၣ်တဖၣ်အဃိသတးန့ၣ် ပကိးထီၣ်တၢ်လီၤ. ပကိးထီၣ်တၢ်အပူၤစ့ၢ်ကီးန့ၣ် ပကမ့ၢ်ဖိသ့ၣ်တဖၣ်လၢ ယွၤဖိသ့ၣ်တဖၣ်လၢကိးထီၣ်ကစၢ်ယွၤလၢသးနီၢ်နီၢ် ဒီးသူၣ်ဒီဖျၢၣ်သးနီၢ်နီၢ်န့ၣ် မ့ၢ်တၢ်လၢအလိၣ်ဝဲဒၣ်န့ၣ်လီၤ. ပကထံၣ်ဘၣ်လၢလံာ်ထါစံးထီၣ်ပတြၢၤ 46 ဆၢဖိ 1 န့ၣ် တဲတၢ်မနုၤလဲၣ်န့ၣ်, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်ဘၣ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အညါတဂၤအဝဲအုးဝဲဒၣ်သးလီၤ. အဝဲတဲဝဲဒၣ် သးန့ၣ်မ့ၢ်ပှၤဘါဃိာ်လီၤ. ဘၣ်ဆၣ်ဖဲသးနၢ်ဟူဘၣ် ခရံာ်အတၢ်သးခုကစီၣ်အဂ့ၢ်န့ၣ် သးလဲလိာ်ဘၣ်သးသး, ဒီးသးနာ်က့ၤကစၢ်ခရံာ်. ဖဲန့ၣ်သးမိၢ်မ့ၢ်ဂ့ၤ, သးဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ မ့ၢ်ပှၤသ့ၣ်တဖၣ်လၢအဘါခိၣ်ခဲလၢာ်လီၤ. ဖဲသးတဲဘၣ်ကစၢ်ခရံာ်အဂ့ၢ်န့ၣ် အဝဲသ့ၣ်တဖၣ်သူၣ်ဒိၣ်သးဖျိးသးတုၤဒၣ်လဲာ်န့ၣ် အတဲဝဲလၢသုတဘၣ်ဟဲလၢယဟံၣ်လၢၤတဂ့ၤ. ဒီးဖဲန့ၣ်ဆၢကတီၢ်န့ၣ် အဝဲတဲဒီးအမဲာ်ထံလီၤ. ဒီးဖဲန့ၣ်ဆၢကတီၢ် အဝဲတဲဒ်န့ၣ်အဃိသတးန့ၣ် သးလဲၤလၢအဝဲသ့ၣ်တဖၣ်အဟံၣ်တပူၤဘၣ်. ဘၣ်ဆၣ်သနာ်က့ သးလဲၤလၢသးမိၢ်အဟံၣ်ပူၤန့ၣ်. ဒီးသးမိၢ်န့ၣ်မ့ၢ်လၢသးကဲအဖိအဃိသတးန့ၣ် အဝဲတူၢ်လိာ်သး. ဘၣ်ဆၣ်သနာ်က့ ဖဲသးမ့ၢ်တဲထီၣ်ကစၢ်ခရံာ်အဂ့ၢ်န့ၣ် အဝဲတအဲၣ်ဘၣ်န့ၣ်. တအဲၣ်အဂီၢ်န့ၣ် သးတဲအီၤန့ၣ် ကစၢ်ခရံာ်န့ၣ်မ့ၢ်ကစၢ်လၢအမူဝဲ, မ့ၢ်ကစၢ်တဂၤလၢအသ့တၢ်လၢာ်လီၤ. ဒီးအတၢ်တဲသး မ့ၢ်သ့တၢ်လၢာ်ထဲန့ၣ်န့ၣ် အကမၤဘျါက့ၤန့ၢ်သး ခဲအံၤန့ၣ် သးကိာ်ယူၢ်န့ၣ် လၢသးအိၣ် 35 နံၣ်ကတည်းကန့ၣ်, ခဲအံၤသးအိၣ် 71 နံၣ်လံဒီး သးကိာ်ယူၢ်ဖဲန့ၣ် သးမ့ၢ်အိၣ်ဒ်သိးတၢ်မၤတံာ်တာ်သးန့ၣ် သးယူၢ်နူတၢ်န့ၣ် အဆါတဘျီဘျီ ယူၢ်နူတၢ်န့ၣ်တံာ်တာ်အဃိသတးန့ၣ် နကစၢ်ခရံာ်န့ၣ် မ့မ့ၢ်ကစၢ်လၢအမူန့ၣ် ကမၤဘျါက့ၤ တၢ်ဆါကသ့မး. ဖဲန့ၣ်ဆၢကတီၢ်န့ၣ် သးတဲအီၤ, မိၢ်ဧၢ, နမ့ၢ်နာ်န့ၣ် ဃ့တၢ်နီၢ်နီၢ်, ဒီးအကစၢ်ခရံာ်န့ၣ် ကမၤဘျါက့ၤနၤလီၤ. ဒီးဖဲန့ၣ်ဆၢကတီၢ်န့ၣ် တနံၤန့ၣ် သးလဲၤအိၣ်သကိးအီၤန့ၣ် တဲဝဲဒၣ်သးကိာ်ယူၢ်န့ၣ်ဆါဒိၣ်ထီၣ်, ဒီးဖဲန့ၣ်ဆၢကတီၢ်သးဃ့ဘါထုကဖၣ်တၢ်န့ၣ် လၢသးမိၢ်အဂီၢ်န့ၣ်, ဒီးသးတဲအီၤ, ယမၤစၢၤနၤန့ၣ် ယမၤစၢၤနၤ တသ့တထီၣ်ဘးဘၣ်မး. ယဲလၢယမ့ၢ်ပှၤတဂၤလၢ မၤအီၤတနံၤဂီၢ်တနံၤဂီၢ်န့ၣ် အဃိသတးန့ၣ် ယမၤစၢၤနၤသ့လၢယဃ့ဘါထုကဖၣ်တၢ်လၢကစၢ်ခရံာ်အအိၣ်, ဒီးနၤစ့ၢ်ကီး ဃ့တၢ်လၢကစၢ်ခရံာ်အအိၣ်, ကစၢ်ခရံာ်န့ၣ်ကမၤဘျါက့ၤနၤ. ဒီးဖဲန့ၣ်ဆၢကတီၢ်န့ၣ် သးမိၢ်တဲ, အဲၣ်ဆိၣ်အံၤန့ၣ် သးကဘၣ်ဘါဒ်လဲၣ်န့ၣ် တဲပျးသး. ဖဲန့ၣ်ဆၢကတီၢ်သးတဲပျးအီၤလၢ ကဘၣ်ဘါဒ်လဲၣ်အဂ့ၢ်အီၤန့ၣ် သးမိၢ်န့ၣ် အဝဲဃ့ဘါထုကဖၣ်တၢ်, အဝဲဃ့ဘါထုကဖၣ်တၢ်. ဖဲန့ၣ်ဆၢကတီၢ် အဝဲဃ့ဘါထုကဖၣ်တၢ်အဝဲန့ၣ် အသီတနံၤန့ၣ် အတၢ်ဟဲဝဲန့ၣ် အတၢ်ကိးသး, ဟဲဒီး နကစၢ်ခရံာ်န့ၣ်ဒီး လီၤလးမးလဲၣ်. ယဃ့တၢ်န့ၣ် ခဲအံၤလၢယကိာ်ယူၢ်ပူၤန့ၣ်န့ၣ် လၢဒ်သိးဒီးယယူၢ်နုာ်တၢ်အဂီၢ်မ့ၢ် ဒ်သိးတၢ်မၤသး လၢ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 ဖိ ဒ်သိးအဆါကဘှဲကဘှဲန့ၣ်န့ၣ် အတအိၣ်လၢၤဘၣ်. ဒီးအတဲဝဲဒ်န့ၣ်အဂီၢ်န့ၣ် သးမိၢ်တဲဒီး တၢ်န့ၣ်ကမ့ၢ်တၢ်လၢဘၣ်အတီၢ်လီၤဒီး ကဘၣ်အတီၢ်လီၤအဃိသတးန့ၣ် တမ့ၢ်လၢနကစၢ်ခရံာ်မၤဘျါ ကမ့ၢ်တၢ်ဘၣ်အတီၢ်အဃိသတးန့ၣ်. ဒီးဖဲန့ၣ်ဆၢကတီၢ်န့ၣ် အနီၢ်တဂၤန့ၣ် အဝဲတဲမ့ၢ် မိၢ်ဧၢ, တဘၣ်စံးကတိၤကမူးကမၣ်ကစၢ်ခရံာ်တဂ့ၤ, ဘၣ်မနုၤကစၢ်ခရံာ်မၤဘျါတၢ်န့ၣ် နကဘၣ်အၢၣ်လီၤတူၢ်လိာ် နကဘၣ်စံးဘျုးအီၤ. ဒီးဖဲန့ၣ်သးမိၢ်န့ၣ် တတဲတၢ်နီတမံၤအတၢ်က့ၤလီၤ. ဒီးဖဲန့ၣ်ဘၣ်တနံၤန့ၣ် သးနၢ်ဟူတၢ်ကစီၣ်တခါလၢသးမိၢ်လီၤတဲာ်လၢကတ့ၢ်အဖီခိၣ်အဂီၢ်န့ၣ် အကံၢ်ဒုးကၢ် အကံၢ်ဒုးလီၤဖျူဒ်န့ၣ်စ့ၢ်ဒီး သးလဲၤလၢအအိၣ်န့ၣ် အတၢ်တဲသး လီၤဂာ်ဒ်သိးပှၤစိာ်လီၤတဲာ်သးတဂၤဒီး ဒီးဖဲန့ၣ် သးကံၢ်ဒုးလီၤဖျူအီၤန့ၣ်. ဒီးဖဲန့ၣ်ဆၢကတီၢ်န့ၣ် သးအဖိလံၤသ့ၣ်တဖၣ်ဆှၢအီၤလၢ တၢ်ဆါဟံၣ်ခဲလၢာ်န့ၣ်. ဒီးဆှၢထီၣ်လၢတၢ်ဆါဟံၣ်ဖဲန့ၣ်န့ၣ် ပှၤဆှၢထီၣ်တၢ်ဆါဟံၣ်ဖဲန့ၣ် အဝဲတဲဝဲဒၣ် ကိးထီၣ်ကွၢ်နကစၢ်ခရံာ်အသီတဘျီဒီး အကမၤဘျါက့ၤ ယကံၢ်ဒုးလၢအလီၤဖျူတခါအံၤသ့ဧါဒီး မ့ၢ်သ့န့ၣ် ယကနာ်တဘျီဃီလီၤဒီး အနီၢ်တဂၤန့ၣ် အဝဲအုၣ်ဝဲအသးဒ်န့ၣ်. ဒီးဖဲန့ၣ်ဆၢကတီၢ်န့ၣ် အဝဲ အမိၢ်တဲအီၤဒ်န့ၣ်ဒီး အဝဲဃ့ဝဲဒၣ်တၢ်မၤစၢၤလၢ အတၢ်အိၣ်ဖှိၣ်သရၣ်အအိၣ်မ့ၢ်ဂ့ၤ, ဒီးသရၣ်သရၣ်မုၣ်သ့ၣ်တဖၣ် ဒ်သိးအကသ့ၣ်နီၣ်အမိၢ်လၢတၢ်ထုကဖၣ်, ဒီးအဝဲနီၢ်စၢ်ဒၣ်ဝဲလၢတၢ်သူၣ်အံၣ်တဲာ်သးအံၣ်တဲာ်န့ၣ်ဒီး သးဃ့ဘါထုကဖၣ်တၢ်, ဒီးသးတဲသးမိၢ် လၢယတၢ်ဃ့ထုကဖၣ်အသိးန့ၣ် နဲနကနီၢ်ကစၢ်ဒီး နကမၤနာ်အီၤနီၤ. နမ့ၢ်တနာ်န့ၣ် နဒိးန့ၢ်ဘၣ်တသ့ဘၣ်. အဃိသတးန့ၣ် နကစၢ်စ့ၢ်ကီးနကမၤနာ် ဒီးနကဘၣ်ဃ့တၢ်လီၤ. ဖဲန့ၣ်ဆၢကတီၢ် သးတဲသးမိၢ် သးမိၢ်တဲ အ့ ဆိ ယဲလၢယကဃ့ ဒီးယကနာ်နီၢ်နီၢ်လီၤ. ဖဲန့ၣ်ပမ့ၢ်တဲအပူၤန့ၣ် အမိၢ်လၢအတၢ်ဃ့ထုကဖၣ် ဒီးလၢအဝဲသ့ၣ်တဖၣ်အတၢ်ထုကဖၣ်အပူၤန့ၣ် မိၢ်တဂၤအံၤန့ၣ် အဝဲတဲဖျါထီၣ်ဝဲတၢ်မနုၤလဲၣ်န့ၣ် ခီဖျိလၢတၢ်ထုကဖၣ်အဃိသတးန့ၣ် သးကံၢ်ဒုးတခါန့ၣ် ဂ့ၤထီၣ်က့ၤဝဲဒၣ်. ဒီးဖဲန့ၣ်ဆၢကတီၢ် အဖိလံၤသ့ၣ်တဖၣ်တဲဝဲဒၣ်မနုၤလဲၣ်န့ၣ် အမိၢ်ဧၢ, ခဲအံၤနတၢ်မ့ၢ်နကီၢ်လၢကစၢ်ခရံာ်မၤဘျါနၤနီၢ်နီၢ်ဧါ. ဒီးအဝဲတဲဒၣ်မ့ၢ်နကီၢ်လီၤ. ဘၣ်မနုၤအဃိသတးလဲၣ်န့ၣ် တၢတဘျီ ယဃ့ဘါထုကဖၣ်တၢ်ခီဖျိလၢယကီၢ်အံၤမ့ၢ်နီၤ ပှၤစံးထဲလဲၣ်ထဲလဲၣ်န့ၣ် တၢ်ဆူးတၢ်ဆါတအိၣ်ဘၣ်. ဘၣ်ဆၣ်သနာ်က့န့ၣ် လၢယသးအိၣ် 35 နံၣ်ကတၢၢ် တုၤလၢယသးအိၣ် 71 နံၣ်ကတၢၢ်န့ၣ် ယကီၢ်အံၤလၢအမၤအသးခလုာ်ခလုာ်တခါအံၤန့ၣ် ဘျါဝဲ ဒီးယတၢ်နာ်န့ၣ် တမ့ၢ်တၢ်လီၤအတံၢ်ဒံးဘၣ်. ယဆိကမိၣ်ဒၣ်တၢ်လၢဒ်သိးဒီး မ့ၢ်ဒၣ်တၢ် ဘျါဒၣ်အတၢ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢယက့ၤဒိၣ်တခါအံၤအတၢ်လီၤဖျုးတၢ်ဃ့ထုကဖၣ်နီၢ်နီၢ်အပူၤန့ၣ် ကစၢ်ခရံာ်န့ၣ်မ့ၢ်ကစၢ်လၢအမူလီၤ. အဃိသတးယအၢၣ်လီၤတူၢ်လိာ်လီၤ. အဃိသတးန့ၣ် သုဝဲသ့ၣ်သုမ့ၢ်တအၢၣ်လီၤတူၢ်လိာ်န့ၣ် ဘၣ်ဆၣ်သနာ်မ့မ့ၢ်ယၤန့ၣ် ယအၢၣ်လီၤတူၢ်လိာ်လၢ ကစၢ်ခရံာ်န့ၣ်မ့ၢ်ကစၢ်တဂၤလၢ ကစၢ်ယွၤတဂၤလၢအမူဝဲအဃိသတးန့ၣ် ယကမ့ၢ်ပှၤတဂၤလၢအစူၢ်က့ၤနာ်က့ၤအီၤလီၤ. ဒီးပထံၣ်ဘၣ်ဝဲဒၣ်လၢ အနီၢ်တဂၤအံၤအတၢ်အုၣ်သးလၢခီဖျိလၢအမိၢ်, ဒီးမိၢ်တဂၤအံၤအတၢ်အုၣ်ထီၣ်အသးလၢ အတၢ်အိၣ်မူအတၢ်လဲၤခီဖျိသ့ၣ်တဖၣ်လၢ အတၢ်ဃ့ထုကဖၣ်အပူၤအသိးန့ၣ် ကစၢ်ယွၤစံးဆၢအတၢ်ထုကဖၣ်အသိးန့ၣ် ပဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ပမ့ၢ်ဃ့နီၢ်ကီၢ်တၢ် လၢတၢ်သူၣ်အံၣ်တဲာ်သးအံၣ်တဲာ် လၢတၢ်သူၣ်ကီၢ်သးလီၤနီၢ်နီၢ်အပူၤန့ၣ် ကစၢ်ယွၤန့ၣ် အဝဲကစံးဆၢပတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်တၢ်ဂ့ၢ်စံးဝဲဒၣ်အသိး, ပကကွၢ်ထီၣ်ဆူယွၤအအိၣ်အသိးန့ၣ်, ပဝဲပမ့ၢ်ယွၤအဖိကိးဂၤဒဲး, ဒီးကစၢ်ယွၤန့ၣ်မ့ၢ်ဝဲပပၢ်အသိးန့ၣ်ဒီး, မ့ၢ်ပၢ်လၢအသ့တၢ်လၢာ်လီၤ. ပကကွၢ်ထီၣ်တၢ်ဆူအအိၣ်, ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် တဘျီကမူၤဝဲကီဝဲခဲဝဲဘၣ်ဆၣ်သနာ်က့န့ၣ်, ကစၢ်ယွၤကမၤမူၤက့ၤပှၤ, ဒီးပမ့ၢ်လဲၤခီဖျိဘၣ်တၢ်တုၤလၢ ကဘူၣ်တုၤလၢတၢ်ဟးဂီၤဘၣ်ဆၣ်သနာ်က့န့ၣ်, ပတၢ်စူၢ်တၢ်နာ်န့ၣ် ကအိၣ်ဒီးတၢ်ဂၢၢ်တၢ်ကျၢၤ, ကစၢ်ယွၤန့ၣ်ကကတဲာ်ကတီၤတၢ်လၢပဂီၢ် လၢအကတီၢ်လၢပဂီၢ်န့ၣ် ပသမၢလီၤတအိၣ်ဘၣ်န့ၣ်လီၤ. အဃိသတးဒီး ပကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်နာ်တၢ်လၢပၢ်အိၣ်နီၢ်နီၢ်, ဒီးပကမ့ၢ်ဖိသ့ၣ်တဖၣ်လၢဒိးန့ၢ်ဘၣ်သးတၢ်ဂံၢ်တၢ်ဘါ, ဒီးနီၢ်ခိတၢ်အိၣ်ဆူၣ်အိၣ်ချ့လၢယွၤအအိၣ် ထူထူတီတီတက့ၢ်. တၢ်ဘျုး.